အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးသီတဘျီဒီးယၤလၢ Karen Knowledge Talk Channel တနံၤညါအံၤ လါ July 14 သီ 2025 တၢ်ကစီၣ်ခံဘီတဘိ, ယကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲလၢ Russia Ukraine အတၢ်ဒုးန့ၣ်ကဒီးလီၤမ့ၢ်နီၤ. ယတဲမုၢ်ကအုဝံၤလံ ဘၣ်ဃးဝဲဒၣ်လၢ Donald Trump တဲလီၤဝဲဒၣ်လံ ဒီးကဆဲးမၤစၢၤဝဲဒၣ် Ukraine န့ၣ်ဝံၤလံဒီး ခဲကနံၣ်အံၤပကတဲဝဲဒၣ် ပကတဲဒ်မးလၢအမဲရကၤ ကမၤဃံးထီၣ်ဝဲဒၣ် Russia အမုၢ်ကျိၤဝဲၤကွာ်မ့ၢ်နီၤ. အခါဒီးပတဲဒ်မးလၢ အကဘၣ်ဃးဝဲဒၣ်လၢတၢ်ကပံာ်တ့ၢ်ဝဲဒၣ် Russia အမုၢ်ကျိၤဝဲၤကွာ်အကျဲ, ဒီးကဘၣ်ဒိဘၣ်ထံးဝဲဒၣ်ဒီး Russia အသိၣ်အမှံၤသ့ၣ်တဖၣ် လၢအမၤသကိးတၢ်လၢ Moscow အကျဲသ့ၣ်တဖၣ်မ့ၢ်နီၤ. အဝဲခီဒုဒီး ပမ့ၢ်တဲလၢ စံးဘှါယ့တၢ်မၤဃံးဒီးမ့ၢ် သနာ်က့အဝဲပိာ်ထွဲထီၣ်အ ပြဿနာ န့ၣ် အ issue န့ၣ် ခီဖျိသးလၢ တၢ်ဒုးတၢ်ယၤလီၤ. ခီဖျိသးလၢ Russia လဲၤခးဝဲဒၣ် Ukraine လီၤ. ပကတဲဒ်မးလၢတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲလီၤ. ဒီးယတဒုးနဲၣ်ဝဲဒၣ်တၢ်ဂီၤမူဘၣ်, ယကဒုးနဲၣ်ဝဲဒၣ်တၢ်ဂ့ၢ်ခိၣ်တီတခါလၢယကတဲအီၤ လၢတၢ်ကစီၣ်တဘိအံၤ, အဝဲအလဲၤက့ၤ မ့ၢ်အဲၣ်ဒိးလဲၤဖးန့ၣ် လဲၤဖးက့ၤဝဲဒၣ်ဖဲလၢတၢ်ကစီၣ် CNN မနုၤမတၤ တၢ်ကစီၣ်ဒီဒူၣ်ဒီထၢလီၤနီၤ. ဘၣ်ဃးဝဲဒၣ်လၢ အမဲရကၤန့ၣ် ကတဲာ်ကတီၤထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢကဖီၣ်ဃံးဝဲဒၣ် Russia အမုၢ်ကျိၤဝဲၤကွာ်န့ၣ်လီၤ. ဒီးဖဲအံၤကဒုးမၤဒိၣ်ထီၣ်စဲးဖိနီၤ. တၢ်ဂ့ၢ်ခိၣ်တီကအိၣ်ဝဲဒၣ်ခံထံၣ်, တၢ်ဂ့ၢ်ခိၣ်တီကအိၣ်ဝဲဒၣ်ခံထံၣ်လၢတၢတထံၣ်န့ၣ် ဘၣ်ဃးဝဲဒၣ်လၢ sanction တၢ်မၤဃံး, ခံထံၣ်တထံၣ်န့ၣ် ကဘၣ်ဃးဝဲဒၣ်လၢတၢ် seize ဝဲဒၣ် asset လၢ တၢ်သ့ဃာ်ဝဲဒၣ် Russia asset အတၢ်စုလီၢ်ခီၣ်ခိၣ် တၢ်ထူးတၢ်တီၤသ့ၣ်တဖၣ်လၢထံကီၢ်တဘ့ၣ်ဘ့ၣ်အပူၤသ့ၣ်တဖၣ်န့ၣ်မ့ၢ်နီၤ, ပကတဲလီၤသးအဃိန့ၣ် ကအိၣ်ဝဲဒၣ်ခံထံၣ်လီၤ. ဒီးတဲဝဲဒၣ်ဒ်အံၤမ့ၢ်နီၤ, အကဲယခဲပှၤတၢ်တခါအံၤဒ်ဘၣ်သ့ၣ်သ့ၣ်အဖျါတရှဲဘၣ် သနာ်က့န့ၣ် sorry နကထံၣ်ဝဲဒၣ်ဖဲနီၤ, sorry တဲဝဲဒၣ်လၢ senators နီၤ, ပမ့ၢ်တဲလၢ senator န့ၣ် ခံကပၤလၢာ်လီၤ. အဝဲ senators ခံကပၤလၢာ်လၢအဟဲဝဲဒၣ်လၢ Republican မ့ၢ်ဂ့ၤ, Democrat မ့ၢ်ဂ့ၤ, ဘၣ်မနုၤအဃိလဲၣ် တၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ကတီၤဃာ်ဝဲဒၣ်ဖးယံာ်လံ တဘျုးလါလံ, တဘျုးလါလံလၢအဝဲဒၣ် အိၣ်ခိးဝဲဒၣ်လၢ Donald Trump ကစဲးမံလီၤ. Donald Trump အီၤဒ်န့ၣ် ဒ်သိးပတဲန့ၣ် အိၣ်ခိးကွၢ်ဝဲဒၣ် Putin အဆံးနံၤဒံး တအဲၣ်ဒိးစံၣ်ညီၣ်စ့ၢ်ကီးဝဲဒၣ် အတကိးအံၤဘၣ်မ့ၢ်နီၤ. သနာ်က့နာ်ဝဲခဲခဲန့ၣ် ဆၢဒ်သိးကန့ၢ်စီနာ်က့န့ၣ် အခီပညီတအိၣ်နီတမံၤဘၣ်အဃိန့ၣ် ခဲခဲန့ၣ် ပအိၣ်ခိးက့ၤလီၤလၢ Donald Trump ကစဲးလီၤမံၤဒီး ready to go လီၤမ့ၢ်နီၤ. ဒီးတီၣ်ထီၣ်ဃာ်ဝဲဒၣ်လၢ ပကတဲတ့ၢ်မးလၢပှၤမၤထံရူၢ်ကီၢ်သဲး senator လၢ Democrat တခီပၤမ့ၢ်ဂ့ၤ Republican တခီပၤမ့ၢ်ဂ့ၤနီၤ, ထၢဖှိၣ်ဝးဖှိၣ်ဝဲဒၣ် အဝဲဒၣ် တၢ်ဂ့ၢ်တၢ်ကျိၤလၢအဝဲသ့ၣ်ကဖီၣ်ဃံးဝဲဒၣ် Russia အမုၢ်ကျိၤဝဲၤကွာ်န့ၣ်ဒ်အံၤ ဖဲအံၤနကထံၣ်ဝဲဒၣ် ခီပညီအဝဲသ့ၣ်န့ၣ်နာ်ဝဲဒၣ်လၢမ့ၢ်မၤဝဲဒၣ် sanction တခါအံၤ bill တခါအံၤလၢ Russia န့ၣ် ခီပညီတၢ်ဒုးလၢ Ukraine န့ၣ် ကဝံၤဝဲဒၣ်န့ၣ်လီၤ. ဘၣ်မနုၤအဃိလၢဘၣ်တဲဝဲဒၣ်လၢ for Trump to end war in Ukraine နီၤ, ဒ်သိးလၢအဝဲဒၣ် Donald Trump န့ၣ် ကမၤဝံၤဝဲဒၣ်တၢ်ဒုးတၢ်ယၤလၢ Ukraine န့ၣ်လီၤ. အဃိသတးန့ၣ်ဒီး ဘၣ်မနုၤဃိလဲၣ်န့ၣ် Russia ဒုးတၢ်ကိးမုၢ်နံၤဒဲး ခးတၢ်ကိးမုၢ်နံၤဒဲးန့ၣ် လၢာ်စ့, စ့သ့ၣ်တဖၣ်န့ၣ် ဟဲဖဲလဲၣ် ဟဲဝဲဒၣ်လၢမုၢ်ကျိၤဝဲၤကွာ်န့ၣ်လီၤ. နကပှ့ၤကျိချံ နကတ့မနုၤမတၤန့ၣ် အဝဲနစ့မ့ၢ်တအိၣ်ဘၣ်န့ၣ် နပှ့ၤတၢ်စုတၢ်ဝဲၤတန့ၢ်ဘၣ်ဒီး နမၤတၢ်ဒုးတန့ၢ်စ့ၢ်ကီးဘၣ်မ့ၢ်နီၤ. အဃိသတးန့ၣ် အဂၤတကပၤန့ၣ် ဖဲလၢစီၢ်နီၤခိၣ်တၢ်ဖံးတၢ်မၤတကဲထီၣ်လၢၤဘၣ်န့ၣ် တပတီၢ်န့ၣ် စဲးမၤစၢၤ Ukraine စုကဝဲၤလံ ဒီးထဲန့ၣ်တဝံၤဒံးဘၣ်နီၤ, တဲဝဲဒၣ်ထဲန့ၣ်တဝံၤဒံးဘၣ်, နကဘၣ်မၤပတုာ်ဝဲဒၣ် Russia အမုၢ်ကျိၤဝဲၤကွာ်အကျဲန့ၣ်လီၤ. လၢအပူၤကွံာ်န့ၣ် တၢ်လၢ EU တခီပၤန့ၣ် အဝဲ sanction ဝဲဒၣ် Russia န့ၣ် အါကတၢၢ်လီၤ. အမဲရကၤမၤ ဘၣ်ဆၣ်သနာ်က့န့ၣ် မၤဝဲစှၤန့ၣ်ဒီး EU န့ၣ် ပမ့ၢ်က့ၤကွၢ်န့ၣ် ဒ်သိးပတဲန့ၣ်မ့ၢ်နီၤ မုၢ်ကျိၤဝဲၤကွာ်တၢ်ဘၣ်ထွဲဘၣ်ဃးန့ၣ် အအါလၢ Euro တခီပၤမ့ၢ်နီၤ Russia န့ၣ်, ဒီးအမဲရကၤဒီးခီဖျိသးလၢအဝဲန့ၣ် number one နီၣ်ဂံၢ်တၢ ဘၣ်ထွဲဘၣ်ဃးအါမးအဖီခိၣ်န့ၣ်ဒီး အဝဲန့ၣ်မၤဝဲဒၣ် ဘၣ်ဆၣ်န့ၣ် တၢ်လၢတၢ် seize ဝဲဒၣ် Russia assets တၢ်သံဃာ်ဝဲဒၣ် Russia တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် လၢ EU တခီပၤန့ၣ် အဝဲသ့ၣ်ထုးထီၣ်သူစ့တဘျုးဘျီလံ. သနာ်က့အမဲရကၤန့ၣ် တထုးထီၣ်သူသီနီတဘျီဒံးဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ senator ခံကပၤလၢာ်လၢဟဲဝဲဒၣ် Republican မ့ၢ်ဂ့ၤ Democrat မ့ၢ်ဂ့ၤန့ၣ် ထံၣ်ဝဲဒၣ်လၢတၢ ကဘၣ်မၤဃံးစံးဘှါယဲခံ ကဘၣ်အဝဲဒၣ်ထုးထီၣ်သူဝဲဒၣ်စ့လၢ နသံဃာ်ဝဲဒၣ်သ့ၣ်တဖၣ်န့ၣ်ဒီးမၤစၢၤ Ukraine ဒ်အံၤမးဒီး Russia န့ၣ် ကဆိကမိၣ် ကကၠီၣ်ထံသးဒီးကထိၣ်ထံနီၤထံသးဒီး ဘၣ်သ့ၣ်သ့ၣ်တခးတၢ်ဆူၣ်ဆူၣ်လၢၤဘၣ်. ဘၣ်မနုၤလဲၣ် ကိးမုၢ်နံၤဒဲး ခး drone 200, 300, 400, 500 တုၤလၢ700ဘျဲၣ်မးအိၣ်ဒံး ဒီး missile န့ၣ် အဝဲန့ၣ်န့ၣ် တမ့ၢ်တၢ်လိာ်ကွဲဒီးနီၤ. အဃိသတးန့ၣ်ဒီး ဒ်သိးနကပတုာ်န့ၢ် တၢ်စုတၢ်ဝဲၤသ့ၣ်တဖၣ်န့ၣ် နကဘၣ်မၤဝံၤ နကဘၣ်မၤပတုာ်ဝဲဒၣ် စံးဘှါယဲအကျဲသ့ၣ်တဖၣ်န့ၣ်လီၤ. ဒီးဖဲလၢအဝဲသ့ၣ် senator ခံကပၤလၢာ်လၢတီၣ်ထီၣ်ဝဲဒၣ်လံာ်အကျါန့ၣ် မတၤဒုအိၣ်လဲၣ် စံးတၢ်န့ၣ်ဒီး လီၤဆီဒၣ်တၢ်လၢ ဒ်သိးပတဲလၢညါတဘျီန့ၣ်နီၤ သမူသကိးသ့ၣ်န့ၣ် မ့ၢ်ထံၣ်န့ၣ်ဖဲဖဲအံၤန့ၣ် နထံၣ်ဝဲဒၣ်တၢ်500%, 500%, တၢ်500%tariff မ့ၢ်နီၤ, ပတဖးလၢၤဘၣ်နီၤ, ခီဖျိသးလၢယကွၢ်ဝံၤလံဖးဝံၤလံ ယကတဲအဃိန့ၣ်ဒီး ယဒုးနဲၣ်ဝဲဒၣ်ဒ်သိးလၢသုကထံၣ်ဝဲဒၣ်ဖဲဖဲအံၤနီၤ, မ့တမ့ၢ်ပှၤတဲတဲကြီတၢ်, အဃိသတးန့ၣ်ဒီး အဝဲတၢ်500% tariff တခါအံၤန့ၣ် ထံကီၢ်လၢအပှ့ၤစၢၤဝဲဒၣ် Russia အ gas အသိ အတၢ်ဖိတၢ်လံၤ အဂၤသ့ၣ်တဖၣ်န့ၣ်န့ၣ် မ့ၢ်ဟဲဆါတၢ်လၢအမဲရကၤန့ၣ် ကဘၣ်ဝဲဒၣ်ဒီး တၢ်ခိတၢ်သွဲ အကဘၣ်ဟ့ၣ်တၢ်ခိတၢ်သွဲန့ၣ် 500%, 500%သးမၤယဲလၢမူသကိးသ့ၣ်မူသ့ဧါ, တၢ်ထဲ10%20%မးကိးပသူလံဒီး ဒ်သိးပတဲထံကီၢ်ကဘၣ်ဝဲဒၣ်မ့ၢ်ဧါ, ခဲန့ၣ် Canada န့ၣ် ဘၣ်35%ယဲဒီးအမဲရကၤန့ၣ်, ဒီးတဲလီၤသးဟူတဟူသ့ၣ်ညါဘၣ်နီၤ တၢ်ဆၢကတီၢ်ဒ်သိးန့ၣ် ပှၤဟ့ၣ်အီၤ မ့ၢ်ကျၢၤကျၢၤသ့ၣ်ညါဘၣ်နီၤ ဘၣ်ဃးလၢ tariff တၢ်ဒုးတၢ်ယၤန့ၣ်, သနာ်က့ဒီးခဲခဲအံၤန့ၣ် မၤဝဲဒၣ်ဒ်အံၤမ့ၢ်နီၤ, မ့ၢ်မၤဒ်ဒၣ်အကျဲကတၢၢ်ဟုသးလၢာ်လီၤမ့ၢ်, အဃိန့ၣ် Donald Trump တဲအိၣ်ခိးဒံး ဆိကမိၣ်ဒံး ကနၣ်ဒံး, ဒီးခဲခဲန့ၣ် ပှၤအိၣ်ခိးတၢ်ဆၢကတီၢ်ဘူးဒီးလၢမ့ၢ် Donald Trump အခီၣ်ထံးခါဒုဒီး ဒ်သိးပတဲန့ၣ်မ့ၢ်နီၤ အဝဲတပီၣ်ကနၣ်သိၣ်မှံၤ တပီၣ်ကနၣ်မူသကိးအါဘၣ် အဝဲဒိးဝဲဒၣ်လၢ Putin န့ၣ် သးတဲန့ၢ်မ့ၢ်ဧါ, မၤလဲၤမၤက့ၤတဲဝဲတန့ၢ်လၢၤဘၣ်န့ၣ် သ့ၣ်ညါဝဲလံ, အဃိန့ၣ်လၢတၢ်လီၢ်ခံအပှၤရၢန့ၣ် အိၣ်ကတီၤဃာ်န့ၢ်အီၤကကနၤနၤ အဝဲအံၤန့ၣ် မၤမ့ၢ်တန့ၢ်ဘၣ်န့ၣ် မၤမ့ၢ်တန့ၢ်လၢၤဘၣ်န့ၣ် အံၤ စၢဃီၤန့ၢ်နၤ မၤလီၤတၢ်တခါအံၤစဲလီၤနမံၤအီၤ မၤကကဆူဘၣ်န့ၣ်မ့ၢ်ဧါ, အဝဲ ကျဲအဂၤတဘိလၢပကတြီတံၢ်ဝဲဒၣ် Russia တၢ်ဒုးလၢ Ukraine မ့ၢ်နီၤ, ဒီးခဲခဲန့ၣ် အဝဲဒၣ် Donald Trump န့ၣ် တဲဟ့ၣ်ပလီၢ်စ့ၢ်ကီးဝဲဒၣ်လံလၢ ဟ့ၣ်ဝဲဒၣ်တၢ်ဆၢကတီၢ်အသီ 50, ခဲခဲန့ၣ် ဟ့ၣ်ဝဲဒၣ် Russia တၢ်ဆၢကတီၢ်အသီ 50 နီၤ, နကမၤယဲလဲၣ်, နတမၤဝံၤဘၣ်, နကမၤဝံၤဧါ, ဟဲလၢစီၤနီၢ်ခိၣ်ဧါတဟဲဘၣ်, မ့ၢ်တဟဲဘၣ်န့ၣ် အဝဲအံၤတၢ်ဂ့ၢ်တၢ်ကျိၤလၢအိၣ်ခိးလီၤဘၣ်အဃိန့ၣ် ကယဲၢ်မ့ၢ်ထံကီၢ်လၢအပှ့ၤစၢၤဝဲဒၣ် န gas နသိ နတၢ်ဖိတၢ်လံၤ နဂၤသ့ၣ်တဖၣ်န့ၣ်နီၤ, အမ့ၢ်ဟဲဆါတၢ်လၢယကီၢ်န့ၣ် ကဘၣ်ဝဲဒၣ်ဒီး500%န့ၣ်လီၤ. အဝဲန့ၣ် Russia ဘၣ်မးတကးဘၣ်နီၤ, ဒီးနဆိကမိၣ်ဒ်အံၤဖီခိၣ်န့ၣ် အဝဲဒၣ်ပှၤလၢအလဲၤပှ့ၤစၢၤတၢ်ဒီးနပှ့ၤကဘူးလၢ် ဘၣ်မနုၤတမ့ၢ်ထဲအဝဲဟီၣ်ခိၣ်ချၢဒီဖျၢၣ် trade market ပှၤဆါတၢ်ဟီၣ်ခိၣ်ချၢဒီဖျၢၣ်ဒီး ထံကီၢ်အါဘ့ၣ်န့ၣ် လဲၤဆါတၢ်လၢအမဲရကၤလီၤဒီးနီၤ စုဘီယဲၢ်ကွဲး ဒီး big big market လၢအမဲရကၤလီၤဒီး အဃိန့ၣ်ဒီး နမ့ၢ်တကနၣ်ဝဲဒၣ် အဝဲ အမဲရကၤတၢ် sanction တၢ်စံၣ်ညီၣ်တခါအံၤဘၣ်ဒီး နမ့ၢ်မၤဖဲနသးဒ်ဒီး ဘၣ်သ့ၣ်သ့ၣ်န့ၣ်တလဲၤဆါဘၣ်တၢ်လၢအမဲရကၤလၢၤဘၣ်. နမ့ၢ်လဲၤဆါဒၣ်ကယၢၤဒီး နကဘၣ်ဝဲဒၣ်ဒီးတၢ်ခိတၢ်သွဲ500%န့ၣ် နသးကမၤကအီၣ်ကဲကဲလဲၣ် တလိၣ်မၤလၢၤဘၣ်ဂ့ၤဂ့ၤ နလဲၤမံလၢကျဲကပၤဘၣ်သးထီၣ်ဒံးအီၤ. အဃိသတးန့ၣ်ဒီး အဝဲအံၤပတဲတ့ၢ်မးလၢ that's huge, that's big မ့ၢ်နီၤ. အဝဲတၢ်စံၣ်ညီၣ်ဖးဒိၣ်တခါလၢအမဲရကၤအိၣ်ကတီၤဃာ်ဝဲဒၣ် တဆဲးခိၣ်နဆဲးပျၢ်နီၤ. အနီၢ်ကီၢ်ဒ်ဒီး ဒ်သိးပတဲန့ၣ် အဲၣ်ဒိး sanction ဝဲဒၣ် Russia ဘၣ်ဆၣ်ဒီးတၢ် sanction တခါအံၤဒ်န့ၣ် ဘၣ်ဒိဝဲဒၣ်ဃုာ်ဒီးပှၤလၢအမၤသကိးတၢ်ဒီးအီၤန့ၣ်လီၤ. ဒီးဖဲလၢပှၤတရၢအံၤမ့ၢ်ဘၣ်ဝဲဒၣ်ဒီး500%ယတမၤလၢၤဘၣ် ယတပှ့ၤလၢၤဘၣ်ဘျီဒ်န့ၣ် Russia န့ၣ် တဆါဘၣ်လၢၤဘၣ်, အစ့တအိၣ်လၢၤဘၣ် လၢအကပှ့ၤစုကဝဲၤဒီးကျိချံကျိသၣ်လၢကဆဲးမၤတၢ်ဒုး အနံၣ်တဆံယၤခံဆံယၤ ဆူမဲာ်ညါပှ့ၤန့ၢ်ပှ့ၤန့ၢ်ယၤလၢအဲၣ်ဒိးဆဲးမၤဝဲဒၣ်သးဖျဲၣ်အသိးန့ၣ် တန့ၢ်လၢၤစ့ၢ်ကီးဘၣ်န့ၣ်လီၤ. ဒီးကဘၣ်ဆိကမိၣ်ထီၣ်ဝဲတၢ်တမံၤမံၤ အဝဲန့ၣ်တခါ ဒီးဖဲဖဲအံၤန့ၣ် ပကတဲကလဲၣ်, အဃိသတး အသီ50နီၤ, ခဲခဲန့ၣ် အသီ50နီၤ Russia ကနၣ်နီၤ, မ့ၢ်ကနၣ်ဒၣ်ဘၣ်ဒီး အဝဲဒီးနၤယၤဒီးနသိၣ်တမှံၤယၤတၢ်500%ဒီးကၢကၢလီၤနီၤ, အယၤသံလီၤ. ဒီးဒ်သိးပတဲန့ၣ် Trump ဒ်န့ၣ် ကနၣ်ထံဝဲတၢ်လၢအံၤဘၣ် ဃုဘျီ Donald Trump တဲဒၣ်ဒီး Putin no meaning နီၤ, meaning ခီပညီ meaningless လီၤ. သနာ်က့ မၤလဲၤမၤက့ၤ ယဘၣ်ယိၣ်လၢ အဝဲဒၣ် Russia ကဟဲအူဒီး Donald Trump အနၢ်ပူၤဒီး အသးကလီၤကဒီး အသးကလီၤဒီးဟဲက့ၤ ဘၣ်သ့ၣ်သ့ၣ်တစဲးလီၤဒီးမံၤထီၣ်ထီၣ်ဘၣ်. နီၢ်ကီၢ်န့ၣ် တၢ်တခါအံၤန့ၣ် အိၣ်ကတီၤသးတဘျုးလါလံနီၤ, ပှၤအိၣ်ခိးက့ၤလၢ Trump ခီန့ၣ် ကနၣ်ဝဲဒၣ်အဃိန့ၣ် ကနၣ်မ့ၢ်ဆံးန့ၣ်ဘၣ်န့ၣ် မ့ၢ်ကစဲးဝဲဒၣ်အဃိန့ၣ် ဘၣ်ယိၣ်လၢ Russia နၢ်ဟူထီၣ်တၢ်ဒ်အံၤဘျီ ဘၣ်ယိၣ်လၢ Russia ကဟဲအူကဒီး Donald Trump အနၢ်ပူၤဒီး အဝဲဒၣ်အနၢ်ကလီၤဘၣ်ဖုးဒီး သနာ်က့ဒ်လဲၣ်ဒ်လဲၣ်လၢပတဲဘၣ်သးဖဲဖဲအံၤလၢလံာ် တၢ်ဂ့ၢ်တၢ်ကျိၤလၢအိၣ်ကတီၤဝဲဒၣ်သးလၢ အဝဲဒၣ် Putin က face ဘၣ်ဝဲဒၣ် punitive tariff, punitive အဝဲဒၣ် sanction တခါအံၤန့ၣ်လီၤ. ဒီးတဲဝဲဒၣ်ဒ်အံၤ 50% အခီပညီ 500%န့ၣ်မ့ၢ်လံနီၤ. ခဲခဲအံၤပကွၢ်ဝဲဒၣ်ထံကီၢ်လၢအပှ့ၤစၢၤဝဲဒၣ် သုကဒါလၢပာ်နီၤ ထံကီၢ်လၢအပှ့ၤစၢၤဝဲဒၣ် Russia, Russia ဘၣ်ဝဲဒၣ်ဒီး sanction လၢအပူၤကွံာ်န့ၣ် ပကတဲကဲကဲမ့ၢ်နီၤ အဝဲ စံးတၢ်ဒိ သိ ပှၤကဘီလၢအတီသိနီၤ အတဒိဘၣ်နီၢ်ကီၢ်လီၤ. အကိးဝဲဒၣ်လၢ ghost ship မ့ၢ်နီၤ. တၢ်လၢ ghost ship န့ၣ် အကဲဝဲဒၣ်ကဘီတၢ်မုၢ်ဃၢ် ကဘီတဲပြဲၢ်ယၤသ့ၣ်ညါဘၣ်. ဘၣ်မနုၤပှၤတရၢအံၤန့ၣ် အီၣ်ဟုၣ်အီၣ်ဘျၣ် မီခိၣ်နီၤ. တၢ်လၢမီခိၣ်န့ၣ် တၢ်လၢမီခိၣ်န့ၣ် ပကတဲကဲလဲၣ် မၤတၢ်လၢ တၢ်တဘၣ်တၢ်သိၣ်တၢ်သီဘၣ်စးန့ၣ်မ့ၢ်နီၤ မၤအီၣ်ဟုၣ်အီၣ်ဘျၣ် ဟးပလ့ၤတၢ်ခိတၢ်သွဲ ဟးပလ့ၤဝဲဒၣ်တၢ်မၤနီၣ်မၤဃါအီၤန့ၣ်မ့ၢ်နီၤ. အဃိသတးန့ၣ်ဒီး တ တၢ်လၢ Russia န့ၣ် အိၣ်ဝဲဒၣ်ဒီး ပကိးဝဲဒၣ်လၢ ghost ship ကဘီတဲပြ့ၣ်သ့ၣ်တဖၣ်န့ၣ်န့ၣ် အတအိၣ်ဝဲဒၣ်ဒီး registration ဘၣ်, အတအိၣ်ဒီး insurance ဘၣ်, တၢ်တနီတမံၤဘၣ်, တၢ်နမၤအီၣ်ဟုၣ်အီၣ်ဘျၣ်မ့ၢ်နဘၣ် register သးတၢ်နီတမံၤဘၣ်, နမ့ၢ် register ပှၤက track နၤမ့ၢ်ဧါ, မ့ၢ်မၤဘၣ်တၢ်သိၣ်တၢ်သီ legally ဟီဒ်န့ၣ် ကဘီတဘ့ၣ်လၢအလဲၤတၢ် ကါတခိၣ်လၢအလဲၤတၢ်န့ၣ် ပှၤသ့ၣ်ညါလီၤ, ဒီးနလဲၤဟံး insurance ဖဲလဲၣ်, နတီတၢ်မနုၤလဲၣ်, နတီပှဲၤသိပှဲၤတၢ်လဲၣ်မ့ၢ်ဧါ, ဒီးနလဲၤစံးဖျ့ကဲလဲၣ် ပှၤသ့ၣ်ညါခဲလၢာ်လီၤ. သနာ်က့ အဝဲသ့ၣ်သူဝဲဒၣ် ghost ship ခါန့ၣ်လၢ ကဟးဆှဲးဘၣ်ဝဲဒၣ် တၢ် track အီၤမ့ၢ်နီၤ, တၢ်ဃုသ့ၣ်ညါဂ့ၢ်ကျိၤအဃိသတးန့ၣ်ဒီး လဲၤဆါတၢ်လၢတရူးကီၢ်, လဲၤဆါဝဲဒၣ်အသိသ့ၣ်အ gas သ့ၣ်န့ၣ်လၢတရူးကီၢ်, ဒီးလၢ India ကီၢ်န့ၣ်လီၤ. ခဲခဲပှၤလၢကဘၣ်ဒိနးန့ၣ် India စ့ၢ်ကီးမ့ၢ်နီၤ. India န့ၣ် ဘၣ်ပှၤစၢၤဝဲဒၣ်အမျးကယၤတဘျုးဆံလံ ကဘၣ်အါထီၣ်ကဒီးဝဲဒၣ်တၢ်ယဲၢ်ယၤမျးကယၤ, နမၤကၤအီၣ်တၢ်လၢဟီၣ်ခိၣ်ချၢသ့လၢၤနီတမံၤဘၣ်. ဒီးဒ်သိးပတဲန့ၣ် မ့မ့ၢ်လၢတရူးဟီဒ်န့ၣ် အဝဲဂ့ၢ်လိာ်ဝဲဒၣ် ထီဘိလီၤ, တမ့ၢ်ဘၣ် ယတပှ့ၤဘၣ် ယတမၤဘၣ်နီၤ, ဘၣ်ဃးလၢ ghost ship တၢ်ဖံးတၢ်မၤ မီခိၣ်တၢ်ဖံးတၢ်မၤဒီး Russia န့ၣ် မၤရှဲရှဲမၤပျီပျီလီၤ. မ့မ့ၢ်လၢ India န့ၣ် အဝဲတဂ့ၢ်လိာ်ဝဲဘၣ်. India န့ၣ် တဲဝဲပျီပျီလီၤ. မ့ၢ်ယၤဒ်ယပှ့ၤ ယတသမၢဘၣ် ယတလံၣ်အီၣ်တၢ်ဘၣ် ယပှ့ၤလီၤ. ဘၣ်မနုၤအဃိလၢယဘၣ်ပှ့ၤလဲၣ်နီၤ, တဲဝဲဒၣ်ယကီၢ်နာ်က့န့ၣ် တဲဝဲဒၣ် လိၣ်ဘၣ်စ့ၢ်ကီးဝဲဒၣ်သိသ့ၣ် gas သ့ၣ်ဒီဒူၣ်ဒီထၢလီၤ. အဃိန့ၣ်ဒီး တၢ်လၢ India န့ၣ် အဲၣ်ဒိးတဲဝဲဒၣ်လၢ တၢ်လၢအပှ့ၤဘၣ်ဒီးယပှ့ၤလီၤ. ဘၣ်မနုၤလီၤ ပှၤဟဲဆါလၢမီခိၣ်အီၤဒ်န့ၣ် တလိၣ်ပှ့ၤ insurance ဘၣ် တလိၣ်တၢ်နီတမံၤဧါမ့ၢ်ဧါ အဃိဒီး ပှၤဆါန့ၢ်အပှ့ၤဘၣ် ဒီးကသၣ်ဝဲဒၣ်လၢအထံဖိကီၢ်ဖိအဂီၢ်, အထံဖိကီၢ်ဖိကပှ့ၤဘၣ်ဝဲဒၣ်သိသ့ၣ် gas သ့ၣ်လၢအပှ့ၤဘၣ်မ့ၢ်ဧါ, သးဆိကမိၣ်လၢသးထံဖိကီၢ်ဖိအဂီၢ်န့ၣ်လီၤ. သးတသမၢဘၣ် သးတဂ့ၢ်လိာ်ဘၣ် သးပှ့ၤ, ဒီးသးပှ့ၤဝဲဒၣ်န့ၣ် သးဆိကမိၣ်ဒၣ်လၢ သးမၤတၢ်လၢသးထံသးကီၢ်အဂီၢ်စ့ၢ်ကီးလီၤမ့ၢ်နီၤ. သးမၤဒ်န့ၣ် သးတဆိကမိၣ်လၢသးကလဲၤမၤစၢၤဝဲဒၣ် Russia အကဒုးတၢ်တမ့ၢ်ဘၣ်, ဒီးသးဆိကမိၣ်စ့ၢ်ကီးလၢသးကမၤဟးဂီၤဝဲဒၣ်သး business တၢ်ဖံးတၢ်မၤ economy trade ဒီးအမဲရကၤတမ့ၢ်စ့ၢ်ကီးဘၣ်နီၤ. ခီပညီလၢအဝဲအကစၢ်တၢ်ဆိကမိၣ်န့ၣ် တၢ်ဘၣ်စ့ၢ်ကီးမ့ၢ်နီၤ, အတၢ်ဘၣ်စ့ၢ်ကီးလီၤ. အဃိသတးန့ၣ်ဒီးသးမ့ၢ်မၤဒ်အံၤဒုး မ့ၢ်တပှ့ၤလၢၤဘၣ်ဟီဒုးဒီး နီၣ်ဂံၢ်တၢ အဝဲဒၣ် အထံဖိကီၢ်ဖိအကီၢ်လၢ အပှ့ၤညီနုၢ်ဝဲဒၣ်သိလၢအပှ့ၤဘၣ်န့ၣ် သိကပှ့ၤထီၣ်ရူးလီၤနီၤ. ဘၣ်မနုၤလဲၣ် နမ့ၢ်ဘၣ်လဲၤမၤဘၣ်ဂ့ၤလၢ အဝဲဒၣ်လဲၤပှ့ၤဂ့ၤသိလၢအဂၤ ပှ့ၤဂ့ၤသိလၢအဘၣ်ဘျီးဘၣ်ဒါဒီး မ့ၢ်တပှ့ၤလၢၤဘၣ်ဒီးခီမီ တၢ်နာ်လဲလဲလီၤ India န့ၣ် တၢ်နာ်လီၤကထၢအဝဲလဲလဲလီၤနီၤ. ဒီးတရူးစ့ၢ်ကီးန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. အဃိန့ၣ် ထံကီၢ်ပှဲၤဘ့ၣ်လဲၣ် တဲဝဲဒၣ်ထံကီၢ်န့ၣ် အဘ့ၣ်တဘျုးဆံညါလၢအပှ့ၤခူသူၣ်ဝဲဒၣ် သိသ့ၣ် gas သ့ၣ်လၢအဟဲဝဲဒၣ်လၢ Russia လၢမီခိၣ်အကျဲသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ် တၢ်လၢနလဲၤလၢမီခိၣ်န့ၣ် နမၤဟုၣ်အီၣ်ဘျါတၢ် ပှၤတသ့ၣ်ညါတၢ်ဘၣ် ပှၤတသ့ၣ်ညါဘၣ် နမၤမနုၤမၤမတၤသနာ်က့ဒီး အဝဲဒၣ်နပှ့ၤပှၤဆါနၤသိလၢပှ့ၤဘၣ် တၢ်ပှ့ၤဘၣ်န့ၣ် ပှၤလီၢ်ကီၢ်ကိးဂၤဒဲးလီၤ နမူကီၢ်သ့ၣ် ဘၣ်ဆၣ်န့ၣ်ခဲကနံၣ်န့ၣ် ကဘၣ်တူၢ်ကီၢ်ဝဲဒၣ်ဒီး consequence လၢ အမဲရကၤမ့ၢ်မၤဃံး မ့ၢ်စံၣ်ညီၣ်ဝဲဒၣ် sanction ဝဲဒၣ် Russia ဒ်အံၤအဖီခိၣ်မ့ၢ်နီၤ. အဝဲအံၤတခါလၢထံကီၢ်တဘျုးဘ့ၣ်လၢ ပှ့ၤစၢၤဝဲဒၣ် Russia တၢ်လၢ ဖိသဲစးမ့ၢ်ဂ့ၤ မီခိၣ်မ့ၢ်ဂ့ၤန့ၣ် ကဘၣ်ဆိကမိၣ်တၢ်ဖးနးယါ, ကဘၣ်ဆိကမိၣ်တၢ်ဖးနးယါ, ဒီးမ့မ့ၢ်ဒ်အံၤသပှၢ်ကတၢၢ်ဒီးပှၤတရၢနာ်က့န့ၣ် ကဘၣ်ပတုာ်ပှ့ၤစၢၤစ့ၢ်ကီးဝဲဒၣ် Russia အတၢ်အသိသ့ၣ်အ gas သ့ၣ်လီၤမ့ၢ်နီၤ. မ့ၢ်တပှ့ၤစၢၤဘၣ်ဘျီဒီး အကဘၣ်ဒီးအမဲရကၤအတၢ်ခိတၢ်သွဲန့ၣ် ယဲၢ်ကယၤမျးယၤလၢမ့ၢ်လဲၤဆါဒၣ်လၢအမဲရကၤနီၤ. အဃိန့ၣ် အဝဲသ့ၣ်ကဃုထၢကျဲဖဲလဲၣ်တဘိလဲၣ်, အက choose ဝဲဒၣ်ဖဲလဲၣ်တခါလဲၣ်န့ၣ် အိၣ်က့ၤဝဲဒၣ်လၢအကစၢ်စုပူၤနီၤ, ကဘၣ်က့ၤမၤဝဲဒၣ် homework ဒီးဘၣ်က့ၤဆိကမိၣ်ဝဲဒၣ်ဖးနးညါ လၢတၢ်ဂ့ၢ်တခါအဖီခိၣ်မ့ၢ်နီၤ. အဝဲအံၤ ဒီးအဂၤတမံၤလၢအပူၤကွံာ်နီၤ ပမ့ၢ်ဘၣ်တဲန့ၣ် အမဲရကၤ sanction ဝဲဒၣ် Russia လၢ စးထီၣ်ဒုးတၢ်2022 ဒီး Ukraine နုာ်လီၤလၢ23 န့ၣ် ထံကီၢ်အါဘ့ၣ်ဖီၣ်လိာ်စုဒီး sanction တကိးဝဲဒၣ် Russia နီၤ. ဘၣ်မနုၤဃိလဲၣ် ပတဲဝဲဒၣ်လၢ Russia ဒီး ဘၣ်လီၤ Euro sanction အမဲရကၤ sanction ဒီဒူၣ်လံ, မၤတၢ်ဒုးန့ၢ်ဒံး လဲၤဒံး ကျိအိၣ်ဒံး သုးအိၣ်ဒံး ထၢသုးန့ၢ်ဒံး, ဒီးဒ်သိးပတဲန့ၣ် တၢ်တမံၤအံၤခီဖျိသးလၢအဝဲန့ၣ်သူဝဲဒၣ် မီခိၣ်ကျဲတၢ်ဆါသိသ့ၣ်တဖၣ်န့ၣ် ဒီးတၢ်ပှ့ၤဘၣ်ဒီးပှၤပှ့ၤစၢၤဒီဒူၣ်ဒီထၢ, ဒီးဆဲးဒုးတၢ်န့ၣ်မ့ၢ်ဧါ ဒ်သိးပတဲန့ၣ် အဃိသတးန့ၣ်ဒီး မ့ၢ်က့ၤကွၢ်ကဒါက့ၤန့ၣ်နီၤ, ဖဲလၢအဝဲ Russia န့ၣ် G7, Europe ဒီးအမဲရကၤ sanction လၢအပူၤကွံာ် သုမ့ၢ်သ့ၣ်နီၣ်က့ၤလၢပကိးဝဲဒၣ် SWIFT မ့ၢ်နီၤ, SWIFT, SWIFT, တၢ်လၢ SWIFT န့ၣ် အကဲဝဲဒၣ် bank, ဒီးခဲခဲန့ၣ် အဝဲ bank လၢအပူၤကွံာ်န့ၣ် အမဲရကၤယီၤ Euro ယီၤ sanction ဝဲဒၣ် Russia အ bank တဘျုးဖျၢၣ်လံ, ဒီး SWIFT နာ်က့န့ၣ် ဘၣ်တၢ် ban အီၤလံ ဘၣ်တၢ် sanction အီၤလံ, ပတၢ်တဒုးသူအီၤလၢၤဘၣ်မ့ၢ်နီၤ, ဒီးအတၢ်အိၣ်ဒံးတဘျုးဖျၢၣ်ဒံးလၢအမဲရကၤန့ၣ် ကဘၣ် sanction နီၤ ကဘၣ် ban စ့ၢ်ကီးဝဲဒၣ် Russia အ bank န့ၣ်လီၤ. သနာ်က့ခဲခဲ ပကတဲဒုးသ့ၣ်နီၣ်သး ပဘၣ်ဃးလၢ SWIFT မ့ၢ်နီၤ, SWIFT န့ၣ် လၢအပူၤကွံာ်န့ၣ် ပှၤပယဲၢ်တၢ်နီၤ, ဘၣ်ဆၣ်သနာ်က့ အမၤတၢ်သံဒံး, နကွၢ်လဲၤဆါတၢ်လၢ India လဲၤဆါတၢ်လၢတရူးကီၢ်, ခီဖျိသးလၢလီၢ်ခံဒီး အဝဲတ့ထီၣ်ဝဲဒၣ် အကစၢ် system မ့ၢ်နီၤ, အကစၢ် system လၢအဝဲလဲၢ်တၢ်ဆါတၢ်ဒီးထံကီၢ်လၢ အတ sanction သ့ၣ်တဖၣ် ဒ်သိးပတဲမ့ၢ် Iran မ့ၢ်အဝဲဒၣ် တရူးဧါ မ့ၢ် India သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်တ့ထီၣ်ဝဲဒၣ်အကစၢ် system လၢ ဆှၢန့ၢ်လီၤသးကျိၣ်စ့နီၤ. တၢ်လၢ SWIFT န့ၣ် ဟီၣ်ခိၣ်ဒီတဖျၢၣ်နီၤ ဟီၣ်ခိၣ်ဒီတဖျၢၣ်န့ၣ် ပှၤမၤဝဲဒၣ် trade market န့ၣ် ပှၤပှ့ၤတၢ်ဆါတၢ်န့ၣ် နကလဲၤဆှၢစ့ဒ်သိးလၢလဲၤ MoneyGram ဆှၢစ့ယဲၢ်ပီၢ်တမၢခံမၢတန့ၢ်ဘၣ်. ပှၤလဲၢ်တၢ်ကၤတၢ်န့ၣ် ဆှၢဃီၤစ့တဘျီဃီန့ၣ်လၢ 10 million, 20 million, 100 million တၢ်သ့ၣ်တဖၣ်န့ၣ် နကဘၣ်လဲၤခီဖျိဝဲဒၣ်လၢ SWIFT မ့ၢ်နီၤ လၢ bank, bank မ့ၢ်တဟ့ၣ်နၤအခွဲးဘၣ် မ့ၢ် cut off နၤလၢ system လီၤန့ၣ် နသူတန့ၢ်ဘၣ်. ယဟ့ၣ်တၢ်ဒိလၢခဲခဲယၤနီၤ ယဆါတၢ်နီၤ ယဆါန့ၢ်နၤ စံးတၢ်ဒိယဆါန့ၢ်နၤ ယၤန့ၣ် ပှၤမ့ၢ် cut off ယၤလၢ SWIFT နီၤနီၤ ကဲနအိၣ် ဟ့ၣ်တၢ်ဒိနီၤ ခဲခဲန့ၣ် နအိၣ်ဝဲဒၣ်လၢ America နီၤ ယၤယအိၣ်လၢယိၤကီၢ် မ့ၢ်ဧါ. ကဲယကဆှၢထီၣ်န့ၢ်နၤတၢ်ဖိတၢ်လံၤလၢ container အဖျၢၣ်တကထိ ပတဲဒၣ်ဟ့ၣ်တၢ်ဒိနီၤတကထိ တကထိန့ၣ် ဘၣ်ဒိဘၣ်သ့ၣ်သ့ၣ်ကလီၤလၢဝဲဒၣ်က့မ့ၢ် dollar န့ၣ် အကကွဲၢ်20 ဖဲဖဲန့ၣ်န့ၣ်နီၤ လၢအပူၤကွံာ်ဒ်ပမၤပအီၣ်ဖဲလၢပှၤတခးကွံာ်ယၤလၢ SWIFT တခါဘၣ်နီၤ ယဆှၢန့ၢ်နၤဘျီဒီးပှၤဆှၢလီၤန့ၢ်က့ၤယၤက့ အဝဲဒၣ် ယဲန့ၣ် မနုၤမတၤ ဘၣ်ဆၣ်သနာ်က့ဒီး ဖဲလၢနၤန့ၣ်မ့ၢ်နီၤ တၢ်မ့ၢ်စံၣ်ညီၣ်နၤဒီးတၢ်မ့ၢ်ခးဝဲနၤလၢ SWIFT န့ၣ် ယဆှၢနၤတၢ်ဖိတၢ်လံၤဘိၣ်ဧါတဘိၣ်လၢၤဘၣ်. ခီယမ့ၢ်ဆှၢနၤခဲအံၤ နဆှၢန့ၢ်ယၤက့တန့ၢ်လၢၤဘၣ် မ့ၢ်ဃိလဲၣ် SWIFT န့ၣ် လၢ SWIFT န့ၣ် န transfer န့ၢ်ယၤက့တသ့လၢၤဘၣ်. တၢ် ban နၤ တၢ်ခးဝဲနၤ နသူတန့ၢ်လၢၤဘၣ်အဃိသတးန့ၣ်ဒီး အဝဲအံၤအဒိဖိတခါလၢ ဒ်အံၤအသိး လၢအပူၤကွံာ်ထံကီၢ်သ့ၣ်တဖၣ်န့ၣ်နီၤ လၢအမၤသကိးဝဲဒၣ်ပှ့ၤစၢၤဝဲဒၣ် Russia တၢ်နာ်က့န့ၣ် ခီဖျိသးလၢ Russia န့ၣ် တၢ်ထုးထီၣ်ကွံာ်ဝဲလၢ SWIFT အဖီခိၣ်န့ၣ်ဒီး ထံကီၢ်ဒီဒူၣ်နီၤ ပတုာ်ပှ့ၤစၢၤက့ၤဝဲဒၣ်မၤလဲၢ်မၤကၤဒီးကတၢၢ်ဒီး Russia ဘၣ်ဆၣ်သနာ်က့န့ၣ် Russia တ့ထီၣ်ဝဲဒၣ်အကစၢ် system လၢ အတသူဝဲဒၣ် US dollar ဘၣ်နီၤ အသူက့ၤဝဲဒၣ်လၢအဝဲသ့ၣ်ကစၢ်စ့ဒၣ်ဝဲ မ့ၢ်လၢမၤထီၣ်ဝဲဒၣ် system ဖဲကီၢ်လွံၢ်ဘ့ၣ်ယဲၢ်ဘ့ၣ်ပှ့ၤတကိးမၤသကိးကန့ၣ်မ့ၢ်နီၤ သနာ်က့တၢ်သ့ၣ်တဖၣ်န့ၣ် ပတဲတ့ၢ်မးလၢတမ့ၢ်လၢ international လၢမ့ၢ်နီၤ တၢ်နာ်အီၣ်နၤတသ့လၢၤဘၣ် နအိၣ်ဝဲဒၣ်လၢတၢ် sanction အပူၤန့ၣ် စံးဒၣ်န့ၣ် နအိၣ်ဝဲဒၣ်လၢ blacklist အပူၤလံမ့ၢ်နီၤ သနာ်က့ဒီးအဝဲလဲၤဝဲဒၣ်န့ၣ်ယီယီ အဃိသတးန့ၣ်ဒီး ခဲခဲအံၤန့ၣ် senator ခံကပၤလၢာ်န့ၣ် ကတီၤဃာ်ဝဲဒၣ်လံာ်လၢအိၣ်ခိးဝဲဒၣ် Donald Trump ကစဲးလီၤဝဲဒၣ်မံၤ မၤချ့ချ့ မၤဃဲးဃဲးဟီ Swift အဝဲဒၣ် sweet talk sweet talk တဲတၢ်ဆၢဆၢဆၢဖဲန့ၣ်တကဲထီၣ်လၢၤဘၣ် မၤဝဲအံၤ အဝဲအံၤမးဒီး Russia န့ၣ် ကကၠီၣ်ထံသးဒီးကပတုာ်ဝဲဒၣ်တၢ်ဒုးန့ၣ်သ့သ့န့ၣ်လီၤ. ဒီးဘၣ်သ့ၣ်သ့ၣ်လၢနမၤခဲခဲအံၤဒ် transition န့ၣ် take time မ့ၢ်နီၤ ကပတုာ်ခဲခဲအံၤဒီး ကဝံၤခဲဒုးတမ့ၢ်ဘၣ် ဘၣ်ဆၣ်န့ၣ်ဖဲန့ၣ် ဖဲန့ၣ်မ့ၢ်မၤယဲန့ၣ် Russia န့ၣ် ကစးထီၣ်တူၢ်ဘၣ်ဝဲဒၣ်ကယီကယီကယီလၢ အဝဲအံၤဒ်အစံးတပျ့ၤလၢၤဘၣ် က့လီၤစှၤလီၤစှၤလံ ပှၤပှ့ၤစၢၤတၢ်တအိၣ်လၢၤဘၣ် ပှၤပှ့ၤစၢၤအသိတဘူၣ်လၢၤဘၣ် အဃိန့ၣ် ခဲန့ၣ် တမ့ၢ်ထဲ India ဘၣ်နီၤ တရူးန့ၣ်ကဘၣ်ဆိကမိၣ်တၢ်လီၤ တရူးန့ၣ် လၢလီၤစဲးန့ၣ် ခဲန့ၣ် ဘၣ်ပှၤစၢၤအမျးကယၤတဘျုးဆံလံနီၤ လၢပကိးဝဲဒၣ် reciprocal tariff လၢအမဲရကၤန့ၣ် ခဲခဲန့ၣ် လဲၤအါထီၣ်ဘၣ်ဒီးတၢ်ယဲၢ်မျးကယၤမ့ၢ်နီၤ တရူးန့ၣ်ကဲဒၣ် big market လၢအမဲရကၤလီၤ လဲၤဆါတၢ်လၢအမဲရကၤန့ၣ် အဝဲဒၣ် big market လၢတၢ်ယဲၢ်ကယၤမျးကယၤန့ၣ် သးမၤစၢၤလဲၣ် အဃိန့ၣ် တရူးန့ၣ်ကဲနကဘၣ်ဆိကမိၣ်တၢ်ခဲခဲဃးဃ့ မ့ၢ်ယကဘၣ်ပှ့ၤစၢၤဒံး Russia တၢ်လၢာ်ဒံးဧါ မ့ၢ်ယတဘၣ်ပှ့ၤလၢၤဘၣ်ဟီ ယမ့ၢ်ပှ့ၤဒီးလၢန့ၣ်ဒီး ယမ့ၢ်လဲၤဆါတၢ်လၢအမဲရကၤဒီး ယကဘၣ်ထဲအံၤ အဃိန့ၣ် မ့ၢ်ယဘၣ် choose ဝဲဒၣ်ကျဲဖဲလဲၣ်တခါလဲၣ် that's a big thing နီၤ the big big thing big change လၢ ပှၤသ့ၣ်တဖၣ်အံၤအဂီၢ်လၢကဘၣ်မၤဝဲဒၣ်တၢ်ဆၢတဲာ် seriously လီၤတံၢ်လီၤဆဲး ယကွၢ်ဝဲဒၣ် အဝဲဒၣ် senator ခံကပၤလၢ လၢကတီၤဃီၤဝဲဒၣ်လံာ် တမ့ၢ်တၢ်ကလီကလီ တမ့ၢ်တၢ်တစဲးတမှဲၤဘၣ်နီၤ ဖးဒိၣ်ညါ အဝဲန့ၣ် that's big လီၤနီၤ ပအိၣ်ခိးကွၢ် Putin ဒ်ကဘၣ်ဆိကမိၣ်ဝဲဒၣ်ဖးဒိၣ်ညါ အဝဲန့ၣ် ယၤဒီးယတဆါဘၣ်တၢ်လၢၤဘၣ် ပှၤတပှ့ၤစၢၤလၢၤဘၣ်ဒီး မ့ၢ်ကစဲးမၤတၢ်ဒုးကဲလဲၣ် ဒီးဘၣ်သ့ၣ်သ့ၣ်အဝဲကလဲၤအူ ခူသူၣ်ကဒီးဝဲဒၣ် Donald Trump နၢ်ပူၤကစဲးထီၣ်ဒီး phone မၤဒီး hello my friend လီၤဒုး အဝဲန့ၣ်ဒုးလွဲၤကဒီးလံနီၤ Donald Trump အနၢ်မ့ၢ်လီၤဒီးဒုး အဝဲတခါ ကဲပိာ်ထွဲထီၣ်ခံတခါလၢ asset မ့ၢ်နီၤ asset လၢ အမဲရကၤန့ၣ် စးထီၣ်လၢ ပှၤ sanction ဝဲဒၣ် Russia ဒီးပှၤသ့ဝဲဒၣ် Russia အ asset တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် အတထုးထီၣ်သူဘၣ်ဝဲဒၣ်နီတဘျီဒံးဘၣ် လၢ လီၤဆီဒၣ်တၢ်စ့တခါအံၤလီၤမ့ၢ်နီၤ လီၤဆီဒၣ်တၢ်စ့တခါအံၤန့ၣ် လၢတၢ်ကဟ့ၣ်မၤစၢၤဝဲဒၣ် Ukraine စံးဒၣ်န့ၣ် မ့ၢ်နကမၤစၢၤ Ukraine ဘိစၢ်ကလဲၣ် နကမၤစၢၤစုကဝဲၤမနုၤမတၤမ့ၢ်နီၤ အဝဲန့ၣ်ကဘၣ်ဒိဝဲဒၣ် Russia အသးလီၤနီၤ ကဘၣ်ဒိဝဲဒၣ် Russia အသးဖးဒိၣ်ညါ ဒီးခဲခဲအံၤန့ၣ် senator ခံကပၤလၢာ်နာ်က့န့ၣ် ဘၣ်ဃးလၢ asset န့ၣ် တဲဝဲဒၣ်လၢကီၢ်ခိၣ်န့ၣ် မၢကစဲးလီၤစ့ၢ်ကီးဝဲဒၣ်မံၤ မၢကပာ်သူၣ်ပာ်သးဝဲဒၣ်တၢ်ဂ့ၢ်တခါအံၤ စးထီၣ်ဟီ အကဲတၢ်စံၣ်ညီၣ်တခါယဲလီၤမ့ၢ်နီၤ နမ့ၢ်ဟံးဝဲဒၣ် Russia စ့ဒီး နလဲၤမၤစၢၤလၢ Ukraine မ့ၢ်အဝဲန့ၣ် Russia ဘၣ်ဒိဝဲယၤ မ့ၢ်အဃိသတးန့ၣ်ဒီး ဒ်သိးလၢ Euro ထံကီၢ်တနီၤမၤပှၤစၢၤဝဲဒၣ်ဖးယံာ်လံ ဒ်သိးလၢ Euro န့ၣ် အဝဲသ့ၣ်သူဝဲဒၣ်စ့ asset သ့ၣ်တဖၣ်န့ၣ် မၤစၢၤ Ukraine ဘျုးဝီလံ သနာ်က့ အမဲရကၤန့ၣ် နီတဝီဒံးဘၣ် ခဲခဲန့ၣ် တစှၤန့ၢ်ဝဲဒၣ်အကကွဲၢ်ယဲၢ်ကထိဘၣ် တၢ်စုလီၢ်ခီၣ်ခိၣ်လၢကဲ Russia လၢဘၣ်တၢ်သ့အီၤလၢအမဲရကၤန့ၣ် အဝဲ တစှၤန့ၢ်ဝဲဒၣ် dollar ကကွဲၢ်ယဲၢ်ကထိဘၣ်န့ၣ် အိၣ်လၢ အမဲရကၤပဒိၣ်ပပှၢ်အစုပူၤခဲခဲအံၤန့ၣ် တသူဘၣ်ဝဲနီတဘးနီတဘှဲဒံးဘၣ်လၢ ကထုးထီၣ်ဒီးကစံၣ်ညီၣ်ဝဲဒၣ် Russia လၢကဟ့ၣ်ဝဲဒၣ် Ukraine ဘၣ်. အဃိန့ၣ်ဒီးဖဲန့ၣ် senator နာ်က့န့ၣ် တီၣ်ထီၣ်ဝဲဒၣ်လံာ်လၢ တၢ်ဂ့ၢ်တခါအံၤစ့ၢ်ကီး Donald Trump have to take it like do something မ့ၢ်နီၤ. နမ့ၢ်တချုးလၢနမၤဒံးဘၣ်န့ၣ် ခဲခဲအံၤန့ၣ် အဝဲ ဒ်သိးပတဲမ့ၢ်ဧါ ဟ့ၣ်ဝဲဒၣ် Russia တၢ်ဆၢကတီၢ်အသီ 50, ခဲခဲအံၤလၢလံာ်တဘ့ၣ် ခဲခဲအံၤလၢတၢ်ဂ့ၢ်တၢ်ကျိၤလၢ အဝဲသ့ၣ်ကတီၤဃာ်ဝဲဒၣ်ကမၤဝဲဒၣ် big sanction လၢ တၢ်စံၣ်ညီၣ်အဖးဒိၣ်လၢ Russia န့ၣ် မ့ၢ်ဝဲဒၣ်တၢ်ခံထံၣ်န့ၣ်လီၤ. အဃိသတးန့ၣ်ဒီး Putin ကဆိကမိၣ်ဒၣ်ဒ်လဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. ဒီးတၢ်ခံထံၣ်တမ့ၢ်တၢ်ကလီကလီဒီး အမီလၢကတီၢ် အဝဲဒၣ်အကတၢၢ်လိာ်ဖဲန့ၣ်လီၤ. အဃိန့ၣ် asset ဒီး အဝဲဒၣ်ပှၤဃ့ဝဲဒၣ်လၢ senator ဃ့ဝဲဒၣ်လၢ Donald Trump ကသူစ့ၢ်ကီးဝဲဒၣ်စ့သ့ၣ်တဖၣ်ဒီးကလဲၤမၤစၢၤစ့ၢ်ကီးဝဲဒၣ် Ukraine န့ၣ်လီၤ. အဲၣ်ဒိးမၤစၢၤဧါ တအဲၣ်ဒိးမၤစၢၤဧါ တသ့ၣ်ညါ ဘၣ်ဆၣ်သနာ်က့န့ၣ် မ့ၢ်မၤန့ၣ် ကဲဝဲဒၣ်တၢ်စံၣ်ညီၣ်တခါလၢ Russia အဂီၢ်န့ၣ်လီၤ. ဒီး Russia နာ်က့ဒီး ကဘၣ်ဆိကမိၣ်ထီၣ်တၢ် မ့ၢ်ဧါ, ပှၤဒ်သိး Putin ယါမ့ၢ်ကဆိကမိၣ်ဆိကမိၣ် ပတသ့ၣ်ညါဘၣ် ယကွၢ်တၢ်နံၣ်ပှဲၤလါပှဲၤ အမၤတစ့ၢ်မုၢ်စါတၢ်နီတမံၤ EU sanction ကတၢၢ်တၢၢ် EU လီၤဘၣ်ဒိမ့ၢ်ဧါ, EU လီၤမ့ၢ်သိပှ့ၤထီၣ်ဧါ မ့ၢ်မတၤပှ့ၤထီၣ် မၤဘၣ်နီၤ ပှ့ၤထီၣ်ပှ့ၤထီၣ်တၢ်လၢ ကျဲအဂၤတအိၣ်နီၤ လၢကျဲအဂၤတအိၣ်လၢကဘၣ်ပံာ်ထံၣ်ဝဲဒၣ် Russia စုဘှဲယဲဒီး ကဘၣ်ပံာ်ထံၣ်လီၤ. သနာ်က့ Russia ဆဲးမၤတၢ်ဒုးန့ၣ်လီၤ ဒီး Russia လဲၤသူဝဲဒၣ်မီၤခိၣ်ကျဲ ဒီးခဲအံၤနာ်က့န့ၣ် အဝဲဒၣ်အမဲရကၤကစးထီၣ် track ဝဲဒၣ်ထံကီၢ်လၢအပှ့ၤစၢၤဝဲဒၣ် သ့ၣ်တဖၣ်န့ၣ် ကဘၣ်မၤဝဲဒၣ်ဒ်ဒ်မနုၤဒ်သိးပတဲန့ၣ်လီၤမ့ၢ်နီၤ. အဝဲအံၤတခါလၢတၢ်ပိာ်ထွဲ ပကအိၣ်ခိးကွၢ်ထွဲခံဒံး မ့ၢ် Donald Trump ကဆဲးလီၤမ့ၢ်ခဲမနၤ ကဆဲးလီၤခဲမုၢ်ဆ့ၣ်ဧါ မ့မ့ၢ်ကတဲဒီးဝဲ အိၣ်ခိးယကတဲတၢ်ဒီး Putin တဝီဒီး မ့ၢ်တဲအိၣ်ခိးတဲတၢ်ဒီး Putin တဝီဒီး Putin အိၣ်နၢ်မ့ၢ်လီၤဒီး ဘၣ်သ့ၣ်သ့ၣ် sanction တခါအံၤတကဲထီၣ်ကဒီးဘၣ်. ဒီး sanction တခါအံၤမ့ၢ်ကဲထီၣ်ဒီး Putin ဖးနးတမူတကိးသ့ၣ် Putin ကနးသပှၢ်တၢၢ်လီၤ. ဘၣ်ဆၣ်သနာ်က့ဒီး မ့ၢ်မၤဝဲဒၣ်ဆၢတဲာ်မ့ၢ်ဘၣ်သပှၢ်ကတၢၢ်ဒီး အဒိမ့ၢ်နီၤ Donald Trump မ့ၢ်ဆဲးလီၤပှၤမ့ၢ်ပှၢ်တၢၢ်ဒီး အဝဲအံၤ big change လီၤ. အဝဲဒၣ် သနာ်က့ဒီး တၢ် change ဒ်တအိၣ်ထီၣ်တဘျီဃီဘၣ် ဒ်သိးပတဲမ့ၢ်နီၤ က take time အဝဲဒၣ် oxygen ပကတဲလဲၣ် Putin oxygen ကလီၤဝဲဒၣ်ကယီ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  ဘၣ်သ့ၣ်သ့ၣ်လၢ အဝဲကမၤဝဲဒၣ်တၢ်ဒုးအနံၣ်တဆံန့ၣ် အတၢ်တဆံတတုၤလၢၤဘၣ် ကမၤအါထီၣ်ဖဲဆူမဲာ်ညါခံနံၣ်အဒံဒါလီၤမ့ၢ်နီၤ. အဝဲတခါ နမ့ၢ်တမၤကဲကဲဘၣ်န့ၣ် အဝဲကမၤနံၣ် 20 နံၣ် 30 အဝဲမၤဝဲသ့လီၤမ့ၢ်နီၤ. အဝဲယဆိကမိၣ်သးလၢမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဲသကိးဝဲဒၣ် senator လၢ Congress မ့ၢ်ဂ့ၤ ကတိၤသကိးဝဲဒၣ်တၢ်ဂ့ၢ်တခါအံၤ လၢအိၣ်ခိးဝဲဒၣ်လၢကဖျိဝဲဒၣ်အဂီၢ်န့ၣ်လီၤ. အဝဲတခါလၢတၢ်ပိာ်ထွဲနီၤ တၢ်ကပံာ်တံၢ်ဝဲဒၣ် Russia oxygen ကျိဒ်သိးလၢဆဲးမၤဝဲဒၣ်တၢ်ဒုးသု တန့ၢ်လၢၤဆူမဲာ်ညါလၢၤတဂ့ၤန့ၣ်လီၤ. ပတဲဘၣ်သးတကဲးတမှဲၤ တၢ်ဂ့ၢ်ခံထံၣ်န့ၣ်လီၤ. ပကထံၣ်လိာ်သးလၢခဲမုၢ်ဆ့ၣ်ဂီၤနီၤ သမူသကိးနီၤ တၢ်ဘျုးလီၤ.